စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါမးဆီၣ် 5 သီ, 2024 ဒီးကမၤလိသကိး ဝံစကၤရယၤ အဆၢဒိၣ် 10 အဆၢဖိ 1 ပလၢ 12 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. တီဝဲလၢဝဲစီဆှံဧၢ, တသန့ၤသးလၢပှၤနီတဂၤ မုၢ်အထူယိာ်ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤလီၤ. ဟီၣ်ခိၣ်တဘ့ၣ်တၢ်လဲၤမ့ၢ်မးတၢ်ကီတၢ်ခဲဖးဒိၣ်လီၤ. ပှၤလၢအပၢပှၤသ့ၣ်တဖၣ် ဒီးပထံပကီၢ်ပှၤအိၣ်သကိးတၢ်သ့ၣ်တဖၣ်, တၢ်ကီတၢ်ခဲတၢ်တမံၤတံာ်တာ်အိၣ်လၢပဂီၢ်အါမး, တၢ်ပှ့ၤထီၣ်တၢ်ကလံၤထီၣ်, ဒီးတၢ်တဘၣ်လီၢ်ဘၣ်စးသ့ၣ်တဖၣ်အိၣ်အါမး, ဘၣ်ဆၣ်က့နကွၢ်ပှၤဒီးတၢ်ဘျုးလီၤ. ကတီၢ်ဒီးနၣ်ရံၣ်စ့ၢ်ကီး ပလုၢ်ထီၣ်ပသးဆူနအိၣ်လီၤ. ကွၢ်လီၤက့ၤပှၤဆိၣ်ဂ့ၤက့ၤပှၤဒ်နဖိဒၣ်နဲအသိး, ဒီးဆှၢပှၤလၢပတၢ်အိၣ်မူတၢ်လဲၤအပူၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ဝံစကၤရယၤ အဆၢဒိၣ် 10 အဆၢဖိ 1 ပလၢ 12, တၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ်စံးဝဲဒၣ်, ယွၤအၢၣ်လီၤအီလီၤတၢ်ထူၣ်ဖျဲးအဂ့ၢ်, ဒီးလၢ Harper's Study Bible အညါပူၤန့ၣ်စံးဝဲဒၣ်လၢ The complete redemption of God's people လီၤ. အခီပညီန့ၣ်န့ၣ် ယွၤကုၢ်က့ၤခီၣ်က့ၤ အပှၤဂီၢ်မုၢ်လၢာ်လၢာ်ဆ့ဆ့လၢလၢပှဲၤပှဲၤလီၤ. Bible Knowledge Commentary အံၤန့ၣ် အဝဲစံးဝဲဒၣ်လၢ တၢတမံၤန့ၣ်န့ၣ် The Messiah will destroy false shepherds at his coming. အဝဲန့ၣ် မ့ၣ်ၡံအၤန့ၣ် ကဟဲက့ၤ ဒီးအဝဲန့ၣ်ကမၤဟးဂီၤ ပှၤကွၢ်သိအဘျၣ်တဖၣ်အံၤန့ၣ်လီၤ. ဆၢဖိ 1 ပလၢ 5, အဝဲ Bible Knowledge Commentary ဟ့ၣ်တံၢ်ဃာ်တၢ်ဂ့ၢ်မိၢ်ပှၢ်န့ၣ်လီၤ. ခံတခါန့ၣ်န့ၣ် Messiah will regather all Israel. အဝဲန့ၣ် မ့ၣ်ၡံအၤကပာ်ဖှိၣ်က့ၤ အံၣ်စရ့လးဖိခဲလၢာ်ခဲဆ့လီၤ. အဝဲနီၤဖးလီၤဝဲသၢတီၤလီၤ. တၢတတီၤန့ၣ်န့ၣ် announce to strengthen, အဝဲဒၣ်ဘိးဘၣ်သ့ၣ်ညါဝဲဒၣ်လၢ တၢ်ကမၤဆူၣ်ထီၣ်က့ၤအဝဲသ့ၣ်လီၤ. ဒီးခံခါန့ၣ် to regather, ကပာ်ဖှိၣ်ထီၣ်က့ၤအဝဲသ့ၣ်လီၤ. သၢခါတခါန့ၣ် to remove every obstacles သ့ၣ်တဖၣ်လီၤ. Every obstacle အဝဲန့ၣ်ကသုးကွံာ်တၢ်လၢအမၤတံာ်တာ်တၢ်သ့ၣ်တဖၣ်ခဲလၢာ်ခဲဆ့အံၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ် Bible Knowledge Commentary န့ၣ်လီၤ. ဒီးလၢပဝဲလၢပမၤလိသကိးန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် ယၤယွၤယမ့ၢ်အကစၢ်, ကစၢ်ယွၤစံးဝဲဒၣ် ယဲဒၣ်န့ၣ် ယမ့ၢ်ယွၤ, ယမ့ၢ်အကစၢ်, ဒုးဆူၣ်ပှ့ၤက့ၤအါထီၣ်ဒၣ်, အဝဲကစၢ်ယွၤကဒုးဆူၣ်ထီၣ်က့ၤ, ကပာ်ဖှိၣ်က့ၤ, ကပှ့ၤက့ၤ, ဒီးကဒုးအါထီၣ်က့ၤဝဲဒၣ် ပှၤအံၣ်စရ့လးဖိ ပှၤယူဒၤဖိသ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်လၢပမၤလိသကိး, ဒီးတၢ်ကလုၢ်ထူအံၤန့ၣ် အဆၢဒိၣ် 10 အဆၢဖိ 6 န့ၣ်လီၤ. ယကဒုးဆူၣ်ထီၣ်ယူဒၤအပှၤဟံၣ်ဖိ, ဒီးယကုၢ်က့ၤခီၣ်က့ၤယိၤသးအပှၤဟံၣ်ဖိ, ဒီးယကဟဲစိာ်က့ၤအီၤလီၤ. အဂ့ၢ်ဒ်အံၤ, ယသးအိၣ်အီၤလီၤ. ဒီးကမၤအသးဒ်ယတညိကွံာ်တ့ၢ်ဘၣ်အီၤအသိးန့ၣ်လီၤ. အဂ့ၢ်ဒ်အံၤ, ယၤယွၤအံၤ, ယမ့ၢ်အကစၢ်, ဒီးယကစံးဆၢအီၤလီၤ. အဃိသတးန့ၣ် ယွၤမ့ၢ်ကစၢ်, ဒီးကစၢ်ယွၤကဒုးဆူၣ်ထီၣ်က့ၤ, ကစၢ်ယွၤကပှ့ၤက့ၤ, ကစၢ်ယွၤကသးအိၣ်က့ၤ, ကမၤအသးဒ်ကစၢ်ယွၤတညိကွံာ်အီၤနီတဘျီဘၣ်အသိးအံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ် ယွၤမ့ၢ်ပဂီၢ်ယီၢ်ဒုၣ်ဒါ, ကစၢ်ယွၤမ့မ့ၢ်တၢ်လၢနဂီၢ်န့ၣ် နကယီၢ်လီၤကွံာ်နဒုၣ်နဒါလီၤ. တၢ်ဂီၤပဂီၢ်ပလီၢ်ဘှါ, ပမ့ၢ်တပာ်ဒိၣ်ကစၢ်ယွၤဒီး ပမ့ၢ်ပာ်ဒိၣ်ဒၣ်တၢ်ဂီၤတၢ်ဖီၣ်, ဒီးတၢ်တတီတလိၤတၢ်တဂ့ၤတဘၣ်အဃိသတးန့ၣ်ဒီး အဝဲပကလီၤဘှါဝဲဒၣ်အံၤန့ၣ်လီၤ. မုၢ်ဆါပထံပကီၢ် ပာ်ဒိၣ်ဝဲဒၣ်တၢ်တတီတလိၤ တၢ်ဒုးသုးဒုးသံၣ်ယဲန့ၣ်န့ၣ်, တၢ်ဃ့ၢ်မှံဟးဖျိး တၢ်စုကဝဲၤ တၢ်မၤအၢမၤနး တၢ်ဆိၣ်ဘံၣ်ဆိၣ်ဘၢဆဲန့ၣ် ဆိကမိၣ်လီၤက့ၤအသးဒ်အမ့ၢ်ပှၤအတီအလိၤဒီးပှၤကလုာ်ဂၤထံဖိကီၢ်ဖိခဲလၢာ်ခဲဆ့န့ၣ်မ့ၢ်ဒၣ် ပှၤတတီတလိၤဒီးမၤနးမၤဖှီၣ်လၢတၢ်သိၣ်တၢ်သီ တၢ်ကလုာ်ကလုာ်မျိုးမျိုးယဲန့ၣ်နီၤ. အဃိသတးန့ၣ်ဒီး ယွၤမ့မ့ၢ်နဂီၢ်န့ၣ် ယွၤမ့ၢ်ပဂီၢ်ယီၢ်ဒုၣ်ဒါ တၢ်ဂီၤပဂီၢ်ပလီၤဘှါအံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤန့ၣ် ဃ့တၢ်ဆူ ယွၤဒုးမဲထီၣ် တၢ်ဂီၤကလီဘၣ်အဖှီၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 10 လီၤ. နမ့ၢ်ဃ့တၢ်ဆူ လၢကစၢ်ယွၤတၢ်ဘၣ်တ့ဆဲန့ၣ် ကမဲထီၣ် ကဖီထီၣ်ကသၣ်ထီၣ်လၢနဂီၢ်လီၤ. နမ့ၢ်ပာ်ဒိၣ်ပာ်ကဲဒၣ်တၢ်ဂီၤတၢ်ဖှီၣ်ဒီးတကတိၤတၢ်ဘၣ်ဒီး ကမ့ၢ်ဒၣ်တၢ်ကလီကလီလၢနဂီၢ်လီၤ. အဆၢဖိ 1 ဒီး 10 လီၤ. လၢတၢ်စူၤကတီၢ်ခံတီၤတတီၤန့ၣ် ဃ့တၢ်စူၤလၢယွၤ လၢယွၤလၢအတ့လီၤဝၤအဒံးတက့ၢ်, ဒီးကဟ့ၣ်လီၤဃဲမုၣ် အဝဲဘှ့ၣ်မုၣ်ပစီယဲန့ၣ်လီၤ. ဒီးနီၢ်လၢပှၤကိးဂၤဒဲးအဂီၢ်လၢပှၢ်လၢ်ကျါလီၤ. ကစၢ်ယွၤကဒုးမဲထီၣ်နီၢ်ဧိၤမံၤဧိၤ တၢ်မ့တၢ်မၤန့ၣ်ဒီး အဂ့ၢ်ဒ်အံၤ, တၢ်ဂီၤတရၤဖး ကတိၤတၢ်ကလီကလီ, ဒီးပှၤဖးတၢ်ဖိန့ၣ် ထံၣ်ဘၣ်တၢ်ကဘျံးကဘျၣ်, စံၣ်တဲၤတဲလီၤတၢ်မံမီၢ် ကဘျံးကဘျၣ်, မၤမုာ်ထီၣ်က့ၤတၢ်ကလီကလီလီၤ. မၤသးဒ်န့ၣ်ဒီးဟးဖျိးဝဲ ဒ်သိဒီးမဲာ်တဲးလဲးအသိးလီၤ. အဂ့ၢ်ဒ်အံၤ, မ့ၢ်ပှၤကွၢ်သိတအိၣ်ဘၣ်ဒီး ဘၣ်တၢ်ကိၢ်တၢ်ဂီၤလီၤ. အဃိသတးန့ၣ် အိၣ်ဒၣ်ထဲဒၣ် ပှၤဆှၢကမၣ်ဝဲဒၣ်သ့ၣ်တဖၣ်ဒီး ပှၤကွၢ်သိတအိၣ်ဘၣ်အဃိသတးဒီး ကီၢ်ဖိသ့ၣ်တဖၣ်အံၤန့ၣ် ဘၣ်ကိၢ်ဘၣ်ဂီၤ ဘၣ်ကီဘၣ်ခဲဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤန့ၣ်န့ၣ် သးကဲဒုးဟဲဒုးဆူၣ်ထီၣ်ကစၢ်ယွၤအသးကဲထီၣ်ဘၣ် အခီပညီ ဝံဘျၣ်သရၣ်ဘျၣ် ပှၤကွၢ်သိအဘျၣ်သ့ၣ်တဖၣ်, သးကဲဒုးဟဲဒုးဆူၣ်ထီၣ် သးခုယၤယွၤမ့ၢ်အဂီၢ်အံၤန့ၣ်လီၤ. ကစၢ်ယွၤ ယၤယွၤမ့မ့ၢ်ပဂီၢ်ဒီး အဝဲသးခုက့ၤလီၤ. အဆၢဖိ 3 ပတုၤလၢ 7 လီၤ. အဆၢဖိ 3 ပတုၤလၢ 7 န့ၣ်န့ၣ် ယသးကဲထီၣ်ဘၣ်ပှၤကွၢ်သိ ဒီးယသးအိၣ်သကိးမဲာ်တဲးလဲးဖးလီၤ. အဂ့ၢ်ဒ်အံၤ, ယွၤအိၣ်သကိးအသိဒီးမဲာ်တဲးလဲး, ပှၤယူဒၤ, ယူဒၤအပှၤဟံၣ်ဖိဒီးပာ်ကဲအီၤ ဒ်အကသ့ၣ်ခုကညီၤလၢဒုးသုးအပူၤလီၤ. အခီပညီန့ၣ် သိယဲန့ၣ်န့ၣ် ကစၢ်ယွၤပာ်အီၤ ဒ်ဒုးသုးအကသ့ၣ်အသိးလီၤ. လၢသနၢၣ်ဟဲထီၣ်လၢအပူၤ, အဝဲန့ၣ်ကစၢ်ယွၤကဒုးဟဲထီၣ်တၢ်လၢ ပှၤယူဒၤ အံၣ်စရ့လး လၢသနၢၣ်ဟဲထီၣ်လၢအပူၤ, ဒီးကစၢ်သးဘိယ့ၣ်ၡူးခရံာ်န့ၣ် နီၢ်ပျါဟဲလၢအပူၤ, ချံၣ်သုးဟဲလၢအပူၤ, ကယဲၢ်ပှၤဃ့သွဲကဟဲထီၣ်လၢအပူၤတပူၤဃီလီၤ. ဒီးဒ်ပှၤဆူၣ်အသိးန့ၣ် ကယီၢ်လီၤတံၢ်တၢ်လၢကျဲအကပံာ်ကျါ, အခီပညီပှၤအဆူၣ်န့ၣ် မ့ၢ်ယီၢ်လီၤတၢ်ဒီးအဝဲပှၤလီၤဘျၢလီၤ. အဝဲန့ၣ်ကယီၢ်လီၤတၢ်ဒီးပှၤကလီၤဘျၢဒ်ကပံာ်ကျါအကျဲအသိးလၢတၢ်ဒုးသုးအပူၤ, ဒီးကဒုးတၢ်လီၤ. အဂ့ၢ်ဒ်အံၤ, တၢ်သုးမုၢ်ဂီၢ်မုၢ်ယွၤအိၣ်ဒီးအီၤလီၤ. ဒီးပှၤဒိးကသ့ၣ်မဲာ်ဆှးလီၤ. အဆၢဖိ 6 န့ၣ် ပဖးဝံၤန့ၣ်လီၤ. ယကဒုးဆူၣ်ထီၣ်ယူဒၤအပှၤဟံၣ်ဖိ, ယကုၢ်က့ၤခီၣ်က့ၤအီၤယိၤသးအပှၤဟံၣ်ဖိ, ဒီးယကဟဲစိာ်က့ၤအီၤလီၤ. အဂ့ၢ်ဒ်အံၤ, ယသးအိၣ်ဒီးအီၤ, ယသးအိၣ်အီၤလီၤ. ဒီးကမၤသးဒ်ယတညိကွံာ်တ့ၢ်ဘၣ်အီၤအသိးန့ၣ်လီၤ. အဂ့ၢ်ဒ်အံၤ, ယၤယွၤအံၤ ယမ့ၢ်အကစၢ်, ဒီးယကစံးဆၢအီၤလီၤ. အဆၢဖိ 7, ဒီးအ့ဖြ့ၣ်ကမၤသးဒ်ပှၤအဆူၣ်အသိးန့ၣ်ဒီး အသးကခုဒ်ပှၤလၢအီစပံးထံအသိး, ဒီးအဖိအလံၤကထံၣ်ဘၣ်ဝဲဒီးကသူၣ်ခုသးခု, အသူၣ်ကဖှံ, အသူၣ်ကဖှံအသးကညီၤလၢယွၤအပူၤအံၤန့ၣ်လီၤ. အဃိသတးဒီး ကစၢ်ယွၤကဒုးဟဲထီၣ် တၢ်လၢအဝဲသ့ၣ်တဖၣ်လိၣ်ဘၣ် ကစၢ်ယွၤကသးအိၣ်အဝဲသ့ၣ်ဒီး ကစၢ်ယွၤကမၤပှဲၤက့ၤအတၢ်လိၣ်သ့ၣ်တဖၣ်ခဲလၢာ်အံၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် အိၣ်ဖှိၣ်ဟဲက့ၤကီၢ်ဟးထီၣ်, ယွၤပှ့ၤဒုးဆူၣ်ဒံးအါထီၣ်, ကစၢ်ယွၤပှ့ၤက့ၤအဝဲသ့ၣ်ဒီး ကဒုးဆူၣ်ကဒံးအါထီၣ်, ကစၢ်ယွၤကအိၣ်ဖှိၣ်က့ၤ, ကစၢ်ယွၤကဒုးဟဲက့ၤ, ဒီးကစၢ်ယွၤကဒုးဟးထီၣ် လၢအကီၢ်ဒၣ်ဝဲအပူၤ, လၢဘၣ်တၢ်ဆိၣ်မၢကဲကုၢ်အီၤန့ၣ်လီၤ. အဝဲန့ၣ်န့ၣ် မ့ၢ်ဖဲအဆၢဖိ 8 ပၠိ 12 လီၤ. ဒီးယကညိၣ်က့ၤအီၤ, ဒီးဒုးအိၣ်ဖှိၣ်က့ၤ, ဒုးအိၣ်ဖှိၣ်အီၤလီၤ. အဂ့ၢ်ဒ်အံၤ, ယပှ့ၤက့ၤအီၤလီၤ. ဒီးကအါထီၣ်ဒ်အအါထီၣ်တ့ၢ်အသိးန့ၣ်လီၤ. အဃိသတးန့ၣ်ဒီး ကစၢ်ယွၤကပညိၣ်က့ၤအဝဲသ့ၣ်တဖၣ်အကျဲ အတၢ်လဲၤဆူ ခီပညီန့ၣ်န့ၣ် အံၣ်စရ့လးန့ၣ်လီၤ, ဆူယရူၤၡလ့ၣ်, ဒီးယကသူၣ်ဖှံသးညီလၢပှၤဂီၢ်မုၢ်တဖၣ်အကျါ, ဒီးကသ့ၣ်နီၣ်ထီၣ်က့ၤယၤလၢထံအံၤကီၢ်အံၤအပူၤ, ဒီးကမူဝဲအိၣ်ဒီးအဖိအလံၤ, ဒီးဟဲက့ၤကဒါက့ၤလီၤ. အဝဲအံၤန့ၣ် ကီၢ်လၢအဘၣ်လဲၤလီၤပြံလီၤပြါန့ၣ် ကဟဲက့ၤလီၤ. အဆၢဖိ 10 အံၤန့ၣ်, ယကဒုးဟဲက့ၤထီၣ်စ့ၢ်ကီးအီၤလၢအဲၤကူပတူးအပူၤ, ဒီးထၢဖှိၣ်အီၤလၢအၤၡူၢ်အပူၤ, ဒီးယကဒုးဟဲနုာ်အီၤလၢကီၢ်ကံလဂး, ဒီးလၢလဘၤနိၣ်, ဒီးအလီၢ်တတြီၢ်ဘၣ်လၢအဂီၢ်ဘၣ်, ဒီးအဝဲဒၣ်ကဟီၣ်ပီၣ်လဲၣ်, ဒီးကမၤသ့ၣ်ဖး, ဒီးတီၢ်လပီလၢပီၣ်လဲၣ်အပူၤ, ဒီးထံမိၢ်ပှၢ်ထံယိာ်ပူၤအထံ ကလီၤသံကွံာ်ခဲလၢာ်လီၤ. အၤၡူၢ်အတၢ်ပာ်ထီၣ်ထီအသးန့ၣ် ကဘၣ်တၢ်ဆီၣ်လီၤအီၤလီၤ. အဲၤကူပတူးအနီၣ်ထိး စီၤပၤကဟးထီၣ်ကွံာ်ဝဲလီၤ. ကစၢ်ယွၤ, ယကဒုးဆူၣ်ထီၣ်အီၤလၢယွၤအစု, ဒီးယကဟးဝ့ၤဝီၤတၢ်လၢယမံၤလီၤ. ယွၤစံးဝဲဒၣ်. အဃိသတးဒီးကစၢ်ယွၤကပာ်ဖှိၣ်က့ၤအဝဲသ့ၣ်တဖၣ် ဒီးအဝဲသ့ၣ်တဖၣ်န့ၣ် ကဟးထီၣ်ဘၣ် ဒီးကဟဲက့ၤ အိၣ်ဒီးအတၢ်မၤနၢၤ အတၢ်ခီဂာ်သ့ၣ်တဖၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, နကတဲာ်ကတီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှဲၤလၢပဂီၢ်လီၤ. မ့ၢ်ဘၣ်လီၤမုၢ်လီၤဖး လီၤမုၢ်ပြံပြါ ဘၣ်ကီဘၣ်ခဲ ဘၣ်တံာ်တာ်ဘၣ်ဆၣ်က့န့ၣ်ဒီး, လၢသးပူၤန့ၣ် ပအိၣ်ဒၣ်တမံၤဃီ လၢကစၢ်ယွၤအပူၤ တၢ်ဘျုးဒိၣ်မးလီၤ. ဒီးကစၢ်ယွၤဆိၣ်ဂ့ၤက့ၤ ပှၤကလုာ်ပှၤကညီ, မုၢ်ဆါကဲဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, တၢ်ဒုးတၢ်ယၤ ဃ့ၢ်မှံဟးဖျိး, ကစၢ်ကွၢ်က့ၤပှၤ ဆိၣ်ဂ့ၤက့ၤပှၤ, ဒီးသုးရ့ၣ်သုးရဲၣ် သုးဒ့သုးတြၢ်သ့ၣ်တဖၣ် ကစၢ်ဆိၣ်ဂ့ၤက့ၤ တဂၤလၢအလီၢ်ကျဲဒၣ်ဝဲ, ကစၢ်ယွၤကဒုးပူၤဖျဲးအဝဲသ့ၣ်တဖၣ် ထံဖိကီၢ်ဖိ, ပှၤကလုာ်ပှၤကညီကအိၣ်ဃူအိၣ်ဖိး ကအိၣ်ဒီးတၢ်အဲၣ်တၢ်ကွံ, ဒီးထံဖိကီၢ်ဖိကလုာ်အဂုၤအဂၤသ့ၣ်တဖၣ် ဒီးထံဖိကီၢ်ဖိလၢဘၣ်ကီဘၣ်ခဲခဲလၢာ်, ကစၢ်ကပာ်ဖှိၣ်က့ၤအီၤဆူတၢ်မၤနၢၤအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.